ကစၢ်အသး, ယသးယသုတမၤ, ယမ့ၢ်ယဲနတၢ်တမ့ၢ်ဘၣ်. ယတၢ်အဲၣ်ယပာ်လီၤယဲ နခီၣ်ထံးအံၤလၢပှဲၤ, ဒီးအညၣ်အံၤန့ၣ်လီၤဆိ ကဲက့ၤနပှဲၤ. မ်သုဘၣ်မုာ်ထီဘိတက့ၢ်. တနံၤအံၤမ့ၢ်ဝဲလါ January ထီၣ် 12 သီ, 2022 ဒီးပကမၤလိသကိးလံာ်လူၤကၣ်အဆၢဒိၣ် 12 အဆၢဖိ 1 ပလၢ 59 န့ၣ်လီၤ. ဆိပဃ့ယွၤတၢ်ဆိၣ်ဂ့ၤ. တီဝဲလိၤဝဲစီဆှံဧၢ, တသန့ၤသးလၢပှၤနီတဂၤမူဝဲထူယိာ်, ပၢ်သးဘိစီဆှံယွၤပကစၢ်ဧၢ, ပသးအံၤပှဲၤဒီးတၢ်စံးဘျုးက့ၤနၤလီၤ. ကစၢ်ဆှၢပှၤ, ကစၢ်ဆိၣ်ဂ့ၤပှၤ, ကစၢ်အိၣ်ဒီးပှၤ, အံးထွဲကွၢ်ထွဲပှၤ, တိစၢၤမၤစၢၤပှၤ, တၢ်ဘျုးဒိၣ်မးလီၤ. ကတီၢ်ဒီးနၣ်ရံၣ် ပအိၣ်ကတဲာ်ကတီၤပသး ပကမၤလိကစၢ်အကလုၢ်ကထါ, ကစၢ်ကအိၣ်ဒီးပှၤ, ဟ့ၣ်ပှၤတၢ်ကူၣ်သ့, တၢ်သးဖး, တၢ်သးဆး, တၢ်သူၣ်စီသးဆှံ, တၢ်သူၣ်ဂ့ၤသးဝါ, ပကနၢၤပၢၢ်နးဘှါ, ပကဘၣ်ဆိၣ်ဂ့ၤဆိၣ်ဝါလၢနကလုၢ်နကထါတၢ်မ့ၢ်တၢ်တီအဃိ, ကလ့ပကပီၤပကျဲ, ပသးကကပီၤ, ပကျဲကပီၤ, ပတၢ်အိၣ်မူကကပီၤ, ဒီးနဘျုးနဖှိၣ်တၢ်ဆိၣ်ဂ့ၤဆိၣ်ဝါကသ့ဒၣ်ဝဲ, မၤစၢၤဒီးဆိၣ်ဂ့ၤပှၤလၢခရံာ်ကစၢ်မံၤအဃိတက့ၢ်, ပၢ်ယွၤဧၢ, အၤမ့ၣ်. လံာ်လူၤကၣ်အဆၢ 12 ဆၢဖိ 1 ပလၢ 59 အတၢ်ဂ့ၢ်မိၢ်ပှၢ်, လၢခ့ခါကျိာ်အံၤန့ၣ် စံးဝဲဒၣ် တၢ်သိၣ်တဖၣ် ဒီးတၢ်ဟ့ၣ်ပလီၢ်တဖၣ်. တၢ်သိၣ်တၢ်ဟ့ၣ်ပလီၢ် တၢတမံၤန့ၣ်ဘၣ်ဃးဒီး တၢ်ပလီၢ်ထီဒါ တၢ်ပာ်မၤအသး, ပှၤဖၤရံၤၡဲသ့ၣ်တဖၣ်န့ၣ် ပာ်မၤအသးအဃိသတး ကစၢ်သးဘိယ့ၣ်ၡူးခရံာ်ဟ့ၣ်ပလီၢ်ထီဒါ ပှၤဖၤရံၤၡဲသ့ၣ်တဖၣ်န့ၣ်လီၤ. ခံခါတခါန့ၣ်န့ၣ် ပှၤလၢပကဘၣ်ပျံၤအီၤ, သၢခါတခါန့ၣ် တၢ်အၢၣ်လီၤတူၢ်လိာ်ဒီးတၢ်သမၢခရံာ်, လွံၢ်ခါတခါန့ၣ် ပှၤထူးပှၤတီၤသးစၢ် လၢအအဲၣ်တၢ်ထူးတၢ်တီၤ, ယဲၢ်ခါတခါန့ၣ် တၢ်နာ်လၢကစၢ်ယွၤအပူၤ, ဃုခါတခါန့ၣ်န့ၣ် တၢ်ခ့တၢ်ပှၤလၢအဆိးသီတဖၣ်, နွံခါတခါန့ၣ် ခ့ပှၤလၢအသးတီဒီးအသးတတီ, ဒီးဃိးခါတခါန့ၣ် ယ့ၣ်ၡူးဒုးအိၣ်ထီၣ်တၢ်လီၤမုၢ်လီၤဖး, ဒီးခွံခါတခါန့ၣ် မ့ၢ်ဝဲဒၣ် တၢ်နၢ်ပၢၢ်တၢ်ဆၢကတီၢ်, ဒီး 10 အံၤန့ၣ်န့ၣ် မၤဘၣ်လိာ်နသးဒီးနဒုၣ်နဒါအံၤန့ၣ်လီၤ. အဝဲန့ၣ်မ့ၢ်ခ့ခါ လံာ်စီဆှံဟ့ၣ်တံၢ်ဃာ်ဝဲအတၢ်နီၤဖးသ့ၣ်တဖၣ်တခါဘၣ်တခါအံၤန့ၣ်လီၤ. ပဝဲလၢပမၤလိသကိးအီၤန့ၣ် ပစံးဝဲဒၣ်တၢ်ဂ့ၢ်မိၢ်ပှၢ်ဒ်အမ့ၢ် ထူးတီၤကိၢ်ဂီၤသးတအိၣ်, အခီပညီန့ၣ် ပှၤထူးပှၤတီၤ န့ၣ် ဘၣ်ကိၢ်ဘၣ်ဂီၤတၢ် ဒီးအသးတအိၣ် လၢအခီပညီန့ၣ်န့ၣ် ကစၢ်ယွၤအပူၤဘၣ်, အသးအိၣ်လၢတၢ်ထူးတၢ်တီၤအပူၤဒီးပာ်ဖှိၣ်ပှ့ၤဒိၣ်လၢမူခိၣ်, အဃိသတးန့ၣ်ဒီး ပကဘၣ်မ့ၢ်ပှၤလၢအသးအိၣ်တၢ်လၢမူခိၣ်, ပာ်ဖှိၣ်ပတၢ်လုၢ်ဒိၣ်ပှ့ၤဒိၣ်လၢမူခိၣ်အံၤန့ၣ်လီၤ. ထူးတီၤကိၢ်ဂီၤသးတအိၣ်, ပာ်ဖှိၣ်ပှ့ၤဒိၣ်လၢမူခိၣ်အံၤန့ၣ်လီၤ. တၢ်ကလုၢ်ထူအံၤန့ၣ်မ့ၢ်ဖဲအဆၢဖိ 31 လီၤ. မ့မ့ၢ်ဃုဆိယွၤအဘီအမုၢ်တက့ၢ်. ဒီးတၢ်ကပာ်ဖှိၣ်တၢ်န့ၣ်တဖၣ်န့ၣ် ခဲလၢာ်ဒီးသုလီၤ. မ့မ့ၢ်ဃုဆိယွၤအဘီအမုၢ်တက့ၢ်, ဒီးတၢ်ကပာ်ဖှိၣ်တၢ်န့ၣ်တဖၣ်ခဲလၢာ်ဒီးသုလီၤ. တၢ်ကတိၤလၢညါန့ၣ်န့ၣ်ဒီး နပာ်ဖှိၣ်တၢ်ဖဲလဲၣ်, နသးအိၣ်တၢ်ဖဲလဲၣ်, အဝဲန့ၣ်မ့ၢ်တၢ်သံကွၢ်လၢပဂီၢ်လီၤ. ပကစၢ်သးဘိယ့ၣ်ၡူးခရံာ်စံးဝဲဒၣ်လၢ ဃုဆိယွၤအဘီအမုၢ် ဒီးတၢ်ကပာ်ဖှိၣ်န့ၢ်တၢ်ခဲလၢာ်လၢသုဂီၢ်အံၤန့ၣ်လီၤ. တဘျီတခီၣ်န့ၣ်န့ၣ် ပသးအိၣ်လၢတၢ်ထူးတၢ်တီၤ တၢ်လီၢ်တၢ်လၤ, ပပာ်ဖှိၣ်တၢ်လၢတၢ်ထူးတၢ်တီၤ, ပကျဲးစၢးတၢ်လၢပတၢ်လီၢ်တၢ်လၤ, ပကျဲးစၢးတၢ်လၢဟံၣ်ဖိဃီဖိတၢ်ကရၢကရိ, ဒီးပဝဲတနီၤနီၤန့ၣ်လၢတၢ်သိၣ်တၢ်သီတၢ်မၤလိာ်, ဒီးပဝဲတနီၤနီၤန့ၣ်လၢ လုၢ်လၢ်သကဲးပဝးလၢအတဂ့ၤသ့ၣ်တဖၣ်, ပသးအိၣ်လၢတၢ်သ့ၣ်တဖၣ်အံၤအပူၤန့ၣ်လီၤ. အဃိသတးဒီးလံာ်စီဆှံတတီၤအံၤ သိၣ်လိပဝဲဒၣ်သ့ၣ်တဖၣ်လၢ ပသးကအိၣ်ဝဲဒၣ်လၢ မူခိၣ် တၢ်ထူးတၢ်တီၤ ပကပာ်ဖှိၣ်အီၤအဂီၢ်အံၤန့ၣ်လီၤ. တၢ်မၤလိတၢတမံၤအံၤန့ၣ် ရံၡဲတပျံၤ အၢၣ်လီၤခရံာ်, သးစီဆှံကနဲၣ်သုစံး, အဆၢဖိ 1 ပတုၤလၢ 12 န့ၣ်လီၤ. အဝဲအံၤန့ၣ်န့ၣ် သိၣ်လိပဝဲဒၣ်သ့ၣ်တဖၣ်လၢ ပကဘၣ်ပာ်သူၣ်ပာ်သးဖၤရံၤၡဲ အကိၣ်မံၤအတၢ်ပာ်မၤအသးဆၢန့ၣ်န့ၣ် အဝဲန့ၣ်ဖးထီၣ်ဝဲအါမး အဃိသတးန့ၣ်န့ၣ်ဒီး ပကဘၣ်ပာ်သူၣ်ပာ်သးဘၣ်ဃးဒီးဖၤရံၤၡဲ ဒီးတပျံၤစ့ၢ်န့ၣ် အသုတပျံၤပှၤလၢအမၤသံပနီၢ်ခိတဂ့ၤ, မ့မ့ၢ်ပဘၣ်ပျံၤ ပှၤလၢအမၤသံပနီၢ်ခိဒီးပနီၢ်သးလီၤ. အဃိသတးဒီး အၢၣ်လီၤခရံာ်, သးစီဆှံကနဲၣ်သုစံး, သးစီဆှံပှၤမ့ၢ်မိၣ်သု, သုဆူသူၣ်က့သးပှၢ်အတၢ်အိၣ်ဖှိၣ်အလီၢ်ဒီး တၢ်လၢသုကဘၣ်စံးဘၣ်ကတိၤသ့ၣ်တဖၣ်န့ၣ် သးစီဆှံကနဲၣ်သုန့ၣ်လီၤ. အဝဲမ့ၢ်ဖဲအဆၢဖိ 1 ပလၢ 12 န့ၣ်လီၤ. အဆၢဖိ 1 ပလၢ 12 န့ၣ်စံးဝဲဒၣ်, လၢအဆၢကတီၢ်န့ၣ် ပှၤဂီၢ်မုၢ်အိၣ်ဖှိၣ်ရိဖှိၣ်အကလးတဖၣ် တုၤအယီၢ်လိာ်အသးသကိးသကိး, ဒီးအဝဲဒၣ်စံးဘၣ်တဲဘၣ်ဆိအပျဲၢ်အဘီၣ်, ပှၤဖၤရံၤၡဲအကိၣ်မံၤလၢအမ့ၢ်တၢ်လီတၢ်ဝ့ၤန့ၣ် ဟးဆှဲးသုဝဲတက့ၢ်. ဒီးတၢ်လၢအကျၢၢ်ဘၢအသးလၢအတအိၣ်ဖျါထီၣ်ဘၣ်ဝဲန့ၣ် တအိၣ်ဘၣ်နီတမံၤဘၣ်, ဒီးတၢ်လၢအအိၣ်တဒၢ လၢတၢ်တသ့ၣ်ညါထီၣ်ဘၣ်ဝဲန့ၣ် တအိၣ်ဘၣ်နီတမံၤဘၣ်. မၤသးဒ်န့ၣ်ဒီး ဖဲဒၣ်သုစံၣ်တဲၤတဲလီၤတၢ်လၢတၢ်ခံးကျါတဖၣ်န့ၣ် ကဟူထီၣ်သါလီၤလၢတၢ်ကပီၤအကျါလီၤ. ဒီးတၢ်လၢသုကတိၤ လၢနၢ်ပူၤလၢဒၢးပူၤန့ၣ် တၢ်ကစံၣ်တဲၤတဲလီၤ ပသူထီၣ်လၢဟံၣ်ခိၣ်အဖီခိၣ်လီၤ. အဃိသတးန့ၣ်ဒီး ပတၢ်ဖံးတၢ်မၤန့ၣ်မ့ၢ်တၢ်ကပီၤတၢ်မၤအဃိသတးန့ၣ်ဒီး အဝဲန့ၣ်ပဘၣ်စံၣ်တဲၤတဲလီၤတၢ် ဒီးကဟူထီၣ်ကသါလီၤဝဲဒၣ် ဒီးကဒုးထံၣ်ပှၤဂၤလၢ တၢ်မ့ၢ်တၢ်တီဒီးတၢ်အုၣ်က့ၤခီၣ်က့ၤန့ၣ်လီၤ. ဖၤရံၤၡဲအတၢ်လီတၢ်ဝ့ၤသ့ၣ်တဖၣ် အဝဲန့ၣ်ကဘၣ်ဟးဆှဲးအီၤလီၤ. အဆၢဖိ 4 အံၤန့ၣ်စံးဝဲဒၣ်, ယတံၤသကိးသ့ၣ်ဧၢ, စံးဘၣ်တဲဘၣ်သုလၢ ယစံးဘၣ်တဲဘၣ်သု, ပှၤလၢအမၤသံပနီၢ်ခိ ဒီးလၢခံက့ၤမၤဝဲတသ့နီတမံၤလၢၤဘၣ်တဖၣ်န့ၣ် ပျံၤအီၤတဂ့ၤ. သုဂ့ၤပျံၤမတၤမတၤန့ၣ် ယကဒုးနဲၣ်သုလီၤ. ပှၤမၤသံတၢ်အလီၢ်ခံဒီး တ့ၢ်လီၤဝဲဆူလရာ်ပူၤသ့တဂၤန့ၣ် ပျံၤအီၤတက့ၢ်. မ့ၢ်မး ယစံးဘၣ်သုပျံၤအီၤတက့ၢ်. ပှၤဆါထိၣ်ဖှံး ယဲၢ်ဘ့ၣ်လၢတိၢ်ခံဘ့ၣ်တမ့ၢ်ဘၣ်, ဒီးတၢ်တသးပ့ၤနီၣ်ဘၣ်အီၤလၢယွၤအမဲာ်ညါနီတဘ့ၣ်ဘၣ်. ဒီးသုခိၣ်သုအဘိဒၣ်လဲာ်န့ၣ် ဘၣ်တၢ်ဂံၢ်အီၤခဲလၢာ်လီၤ. မၤသးဒ်န့ၣ်ဒီး သုတဂ့ၤပျံၤတၢ်, သုတပျံၤတၢ်တဂ့ၤ. ဂ့ၤသုဂ့ၤန့ၢ်ထိၣ်ဖှံးအဂီၢ်မုၢ်တက့ၢ်လီၤ. ဒီးယစံးဘၣ်သု, ကဲပှၤလၢအအၢၣ်လီၤအီလီၤယၤလၢပှၤကညီအမဲာ်ညါတဂၤန့ၣ် ပှၤကညီဖိခွါအံၤ ကအၢၣ်လီၤအီလီၤလၢယွၤအကလုၢ်တဖၣ်အမဲာ်ညါလီၤ. ဒီးပှၤကညီလၢအသမၢ ပှၤကညီလၢ ပှၤလၢအသမၢယၤလၢပှၤကညီအမဲာ်ညါန့ၣ် ယကသမၢအီၤလၢယွၤအကလုၢ်တဖၣ်အမဲာ်ညါလီၤ. ဒီးကယဲၢ်ပှၤလၢအကတိၤကမၣ်ပှၤကညီဖိခွါတဂၤဂၤအံၤ တၢ်ကပျၢ် တၢ်ကမၣ်ပူၤဖျဲးအီၤ, တၢ်ကမၣ်ပူၤဖျဲးအီၤလီၤ. မ့မ့ၢ်ပှၤလၢအဒုၣ်ဒွဲၣ်သးစီဆှံန့ၣ် တၢ်တမၤပူၤဖျဲးဘၣ်အီၤဘၣ်. ဒီးတုၤပှၤလဲၤမိၣ်သုဆူဘူၣ်ဘျီၣ်ပူၤ, ဒီးပှၤသူၣ်က့သးပှၢ်, ဒီးပဒိၣ်ပပှၢ်အအိၣ်ဒီး မ့ၢ်သုကတိၤပူၤဖျဲးတၢ်ဒ်လဲၣ်ဒ်လဲၣ်မ့ၢ်ဂ့ၤန့ၣ်မ့ၢ်ဂ့ၤ, မ့ၢ်သုကတိၤတၢ်ဒ်လဲၣ်ဒ်လဲၣ်မ့ၢ်ဂ့ၤ သုတဘၣ်ယိၣ်တဂ့ၤ. အဂ့ၢ်ဒ်အံၤ, သုဂ့ၤကတိၤတၢ်ဒ်လဲၣ်ဒ်လဲၣ်န့ၣ် သးစီဆှံကဒုးနဲၣ်သုတဘျီဃီဖဲန့ၣ်လီၤ. အဃိသတးန့ၣ်ဒီး ပှၤလၢပဂ့ၤပျံၤအီၤ, ဒီးပှၤလၢတၢ်တမၤပူၤဖျဲးအီၤန့ၣ် ပှၤလၢအတိၤကမၣ် ပှၤကညီဖိခွါအံၤတဂၤဂၤဒီး တၢ်ကမၤပူၤဖျဲးအီၤလီၤ. မ့မ့ၢ်ပှၤလၢအဒုၣ်ဒွဲၣ်သးစီဆှံန့ၣ် တၢ်တမၤပူၤဖျဲးဘၣ်အီၤဘၣ်. ပှၤလၢအဒုၣ်ဒွဲၣ်သးစီဆှံစံးန့ၣ် ပှၤလၢအပာ်ကိၢ်အသး, ဒီးတလဲလိာ်အသး, တဘှီအသး, ဒီးတဃၣ်လိာ်က့ၤအသး, တပီၢ်ယၢ်လီၤက့ၤအသး နီတဘျီဆၢန့ၣ် အဝဲန့ၣ် မ့ၢ်ပှၤလၢအဒုၣ်ဒွဲၣ်သးစီဆှံန့ၣ်လီၤ. အဃိသတးန့ၣ်ဒီး မ့ၢ်လၢအသးတလဲလိာ်အသးနီတဘျီအဃိသတးန့ၣ်ဒီး အဝဲအံၤန့ၣ်န့ၣ် အတၢ်ကမၣ်တၢ်တမၤပူၤဖျဲးဘၣ်အီၤဘၣ်န့ၣ်လီၤ. အဝဲန့ၣ်မ့ၢ်တၢ်မၤလိတၢတမံၤလီၤ. တၢ်မၤလိခံမံၤတမံၤန့ၣ် ထုးတီအါထီၣ်မုၢ်လါဂီၤ အသးစုလီၢ်ယွၤဟံးထီၣ်အံၤန့ၣ်လီၤ. အဝဲပကစၢ်သးဘိယ့ၣ်ၡူးခရံာ်ကတိၤဒိတၢ်ဘၣ်ဃးဒီး ပှၤထူးပှၤတီၤ လၢအခီပညီန့ၣ် အဲၣ်တၢ်ထူးတၢ်တီၤအါမး, ဒီးမၤအါထီၣ်အတၢ်ဖိတၢ်လံၤတနဲနဲ, ဒီးအဝဲန့ၣ်န့ၣ် အသးဒီးအစုလီၢ်ခီၣ်ခိၣ်န့ၣ် ကစၢ်ယွၤကဟံးထီၣ်ကွံာ်အီၤ လၢမုၢ်တနၤဃီအံၤန့ၣ်လီၤ. အဝဲန့ၣ်မ့ၢ်ဖဲအဆၢဖိ 13 ပလၢ 21 အံၤန့ၣ်လီၤ. ဒီးပှၤလၢပှၤဂီၢ်မုၢ်အကျါတဂၤစံးဘၣ်အီၤ, သရၣ်ဧၢ, မၤလိာ်ယဒီပုၢ်ဝဲၢ် ဒ်သိးအကနီၤဖးန့ၢ်ယၤလၢတၢ်န့ၢ်သါအဆၢတက့ၢ်. ဒီးအဝဲဒၣ်စံးဘၣ်အီၤ, စီၤဧၢ, မ့ၢ်မတၤပာ်ယၤလၢပှၤစံၣ်ညီၣ်တၢ်မ့ၢ်ဂ့ၤ, ပှၤနီၤဖးတၢ်အဆၢမ့ၢ်ဂ့ၤ လၢသုဖီခိၣ်တဂၤလဲၣ်. ဒီးစံးဘၣ်ပှၤတဖၣ်, တၢ်ပံးတၢ်ကီခဲလၢာ်န့ၣ် တုၤသုသးဒီးဟးဆှဲးတက့ၢ်. အဂ့ၢ်ဒ်အံၤ, ပှၤကညီအတၢ်မူတမ့ၢ်ဘၣ်အစုလီၢ်ခီၣ်ခိၣ်အါ အိၣ်အါအါကလဲာ်န့ၣ်ဘၣ်. အဃိသတးန့ၣ် ပှၤတဂၤန့ၣ် ဟဲအဲၣ်ဒိးဝဲဒၣ်လၢအတၢ်ထူးတၢ်တီၤ သုတဆူအီၤတဂ့ၤ, အစုလီၢ်ခီၣ်ခိၣ်သုတဆူတဂ့ၤ, ဟဲသုကစၢ်သးဘိယ့ၣ်ၡူးခရံာ်အအိၣ် ဒ်သိးဒီးကစၢ်သးဘိယ့ၣ်ၡူးခရံာ် ကစံၣ်ညီၣ်တီန့ၢ်တၢ်လၢအဂီၢ်လီၤ. ကစၢ်သးဘိယ့ၣ်ၡူးခရံာ် တၢ်ဝဲသ့ၣ်တဖၣ်အဖီခိၣ်ဒၣ်လဲာ် ကစၢ်ယ့ၣ်ၡူးခရံာ်တအဲၣ်ဒိးစံၣ်ညီၣ်တၢ်ဘၣ်. ပသးသုတအိၣ်လၢတၢ်ထူးတၢ်တီၤ တၢ်စုလီၢ်ခီၣ်, ပှၤကညီအတၢ်မူတမ့ၢ်ဘၣ်အစုလီၢ်ခီၣ်ခိၣ်အိၣ်အါအါကလဲာ်န့ၣ်ဘၣ်. အဆၢဖိ 16 ဒီးဆူညါ, ဒီးစံးဘၣ်အီၤလၢတၢ်ကတိၤဒိဒီးစံးဝဲဒၣ်, ပှၤအထူးအတီၤတဂၤ အဟီၣ်ခိၣ်သၣ်ထီၣ်အါမးလီၤ. အဝဲန့ၣ်မ့ၢ်တၢ်ဆိၣ်ဂ့ၤလီၤ. ဒီးဆိကမိၣ်ဝဲလၢအသးဒီးစံးဝဲဒၣ်, ယကမၤဒ်လဲၣ်. အဂ့ၢ်ဒ်အံၤ, ယတၢ်သူတၢ်သၣ်န့ၣ် ယဂၤဖိအလီၢ်တအိၣ်ဘၣ်. ဒီးစံးဝဲဒၣ်, ယကမၤဒ်အံၤ, ယကဃီၣ်လီၤကွံာ်ယဖီ, ဒီးယကမၤဘၣ်ဒိၣ်ထီၣ်က့ၤအီၤ, ဒီးယကဂၤဖိယတၢ်သူတၢ်သၣ် ယတၢ်ဖိတၢ်လံၤခဲလၢာ်ဖဲန့ၣ်လီၤ. ဒီးယကစံးဘၣ်ယသး, ယသးဧၢ, နတၢ်ဖိတၢ်လံၤ အါအါကလဲာ်အိၣ်ပာ်လံ လၢနံၣ်အါနံၣ်အါလါအဂီၢ်လံ. အိၣ်ဘှံး ဒီးအီၣ်တၢ်တက့ၢ်, ဒီးမုၢ်လၢ်တၢ်တက့ၢ်. ဘၣ်ဆၣ်ဒီးယွၤစံးဘၣ်အီၤ, ပှၤဂီၢ်ဖိဧၢ, ခဲမုၢ်နၤအံၤ တၢ်ကဃ့က့ၤနသးလၢနၤလီၤ. တုၤတစုတၢ်ဖိတၢ်လံၤလၢနကတီၢ်ပာ်န့ၣ် ကကဲလၢမတၤတဂၤအတၢ်လဲၣ်. ပှၤလၢအပာ်ဖှိၣ်တၢ်လၢအဂီၢ်ဒၣ်ဝဲ ဒီးအစုလီၢ်ခီၣ်ခိၣ်တအိၣ်ဘၣ်ဒီးယွၤဘၣ်န့ၣ် မ့ၢ်အမၤသးဒ်န့ၣ်အသိးအံၤန့ၣ်လီၤ. အဃိသတးန့ၣ်ဒီး ပမုၢ်လၢ်တၢ်လၢ ပတၢ်ထူးတၢ်တီၤ တၢ်အီၣ်ကုၢ်အီပှဲၤအိၣ်အါအါကလဲာ်ဒီး ပဆိၣ်ဂ့ၤလီၤက့ၤပသးဒၣ်ဝဲ, အဝဲအံၤန့ၣ်န့ၣ် အခီပညီမ့ၢ်တၢ်သးဘၣ်အၢ လၢကစၢ်ယွၤအဂီၢ်လီၤ. တၢ်လၢကစၢ်ယွၤဆိၣ်ဂ့ၤပှၤအံၤန့ၣ်န့ၣ် အဝဲအံၤန့ၣ်မ့ၢ်ဒၣ်လၢဒၣ် ပကမၤဘျုးမၤဖှိၣ် ပှၤလၢပခိၣ်ပဃၢၤ လၢအဘၣ်ကီဘၣ်ခဲသ့ၣ်တဖၣ်အဂီၢ်အံၤန့ၣ်လီၤ. ဒီးတၢ်မၤလိသၢမံၤတမံၤအံၤန့ၣ် စိဝးဖီဒ့ၣ် စှၤသိဖု အခီပညီန့ၣ်န့ၣ် ကစၢ်သးဘိယ့ၣ်ၡူးခရံာ်ကတိၤတၢ်ဘၣ်ဃးဒီးစိဝးဃးဒီးဖီဒ့ၣ်ညါ ဒီးသိစှၤတဖုအဂ့ၢ်လီၤ. ဃုဆိဘီမုၢ်လၢပှဲၤသုန့ၣ်လီၤ. တၢ်လၢစိဝးဃး ဒၣ်လဲာ်ကစၢ်ယွၤဖီဒ့ၣ်ညါဒၣ်လဲာ် အဝဲန့ၣ်န့ၣ် မဲထီၣ်ဖီထီၣ်ဃံလၤဝဲလီၤ. သိလၢအစှၤတဖုန့ၣ် တဘၣ်ပျံၤအဒုၣ်အဒါဘၣ်. တၢ်လၢအရ့ဒိၣ်အီၤန့ၣ် ပကဘၣ်ဃုဆိယွၤအဘီအမုၢ် ဒီးတၢ်ကလၢထီၣ်ပှဲၤထီၣ်လၢသုဂီၢ်အံၤန့ၣ်လီၤ. ဃုဆိဘီမုၢ်လၢပှဲၤသုအံၤန့ၣ်လီၤ. အဝဲမ့ၢ်ဖဲအဆၢဖိ 22 ပလၢ 34 လီၤ. ဒီးစံးဘၣ်အပျဲၢ်အဘီၣ်လၢ တၢ်အံၤအဃိ ယစံးဘၣ်သု, ဘၣ်ယိၣ်တၢ်လၢသုဂီၢ် လၢသုကအီၣ်တၢ်ဒ်လဲၣ်ဒ်လဲၣ်အဂ့ၢ်တဂ့ၤ, ဒီးလၢသုနီၢ်ခိအဂီၢ် လၢသုကိးသုသိးတၢ်ဒ်လဲၣ်ဒ်လဲၣ်အဂ့ၢ်တဂ့ၤ. သးန့ၣ်ဂ့ၤန့ၢ်တၢ်အီၣ်တၢ်အီတက့ၢ်လီၤ. ဒီးနီၢ်ခိဂ့ၤန့ၢ်တၢ်ကူတၢ်သိးတက့ၢ်လီၤ. ကွၢ်ဆိကမိၣ် စိဝးဃးတက့ၢ်. တဖှံဘၣ်တၢ်ဘၣ်, တကူၣ်ဘၣ်တၢ်ဘၣ်, အသိၣ်အဖီတအိၣ်ဘၣ်, ဒီးယွၤဘူၣ်အီၣ်ဘူၣ်အီလီၤ. သုဂ့ၤန့ၢ်ထိၣ်ဖိလံၣ်ဖိဆံးဒိၣ်လဲၣ်. မ့ၢ်မတၤဘၣ်ယိၣ်တၢ်သတး ဒီးထုးထီထီၣ်အယူၢ်တပျၢ်ဧိၤသ့တဂၤလဲၣ်. မၤသးဒ်န့ၣ်ဒီး တၢ်လၢအဆံးကတၢၢ်န့ၣ် သုမၤမ့ၢ်တသ့ဘၣ်ဒီး သုဘၣ်ယိၣ်လၢတၢ်ဂၤတဖၣ်အဃိဘၣ်မနုၤလဲၣ်. တၢ်လၢဖီဒ့ၣ်ညါန့ၣ် မ့ၢ်အဒိၣ်ထီၣ်ဝဲဒ်လဲၣ်ဒ်လဲၣ်န့ၣ် ကွၢ်ဆိကမိၣ်တက့ၢ်. တမၤဘၣ်တၢ်ဘၣ်, တလ့ၤဘၣ်တၢ်ဘၣ်, ဘၣ်ဆၣ်ဒီးယစံးဘၣ်သု, စီၤၡလိၤမိၣ်အိၣ်ဒီးအခုကညီၤခဲလၢာ်န့ၣ် ကူတၢ်သိးတၢ် တဂ့ၤထဲသိးဒီးဖီဒ့ၣ်ညါတဖီၣ်န့ၣ်ဘၣ်. သုနာ်တၢ်စှၤသ့ၣ်ဧၢ, ယွၤမ့ၢ်ဒုးကူဒုးသိးနီၣ်ဧိၤမံၤဧိၤလၢ အအံၤတနံၤအိၣ်လၢတၢ်ပျီပူၤ, ဒီးခဲဂီၤတနံၤဘၣ်တၢ်ဘျုးလီၤကွံာ်လၢဖၣ်ကပူၤဒီး ကဒုးကူဒုးသိးသုအါန့ၢ်အန့ၣ်တက့ၢ်. ဆံးဒိၣ်လဲၣ်. သုကအီၣ်တၢ်မနုၤမနုၤန့ၣ် သုတဃုတဂ့ၤ, ဒီးသုတဘၣ်ယိၣ်ဘၣ်ဘှီတဂ့ၤ. အဂ့ၢ်ဒ်အံၤ, တၢ်တဖၣ်န့ၣ် ပှၤကလုာ်တဖၣ်လၢဟီၣ်ခိၣ်ချၢအံၤဃုဝဲခဲလၢာ်လီၤ. ဒီးသုပၢ်သ့ၣ်ညါ လၢသုန့ၢ်ဘၣ်တၢ်တဖၣ်န့ၣ်အလီၢ်အိၣ်လီၤ. မ့မ့ၢ် ဟုယွၤအဘီအမုၢ်တက့ၢ်. ဒီးတၢ်ကပာ်ဖှိၣ်တၢ်တဖၣ်န့ၣ်ခဲလၢာ်ဒီးသုလီၤ. သိလၢအစှၤတဖုဧၢ, ပျံၤတၢ်တဂ့ၤ. အဂ့ၢ်ဒ်အံၤ, ဘၣ်သုပာ်အသးလၢအခ့ၢ်သုလၢဘီဧိၤမုၢ်ဧိၤန့ၣ်လီၤ. သုစုလီၢ်ခီၣ်ခိၣ်န့ၣ် ဆါလီၤကွံာ်ဒီးဟ့ၣ်သးကညီၤတၢ်တက့ၢ်. မၤသးဒ် ဒီးမၤန့ၢ်သုဂီၢ် လၢထၢၣ်လၢအလီၢ်လံၤဝဲတသ့ဘၣ်, တၢ်လုၢ်ဒိၣ်ပှ့ၤဒိၣ်လၢအလၢာ်တသ့ဘၣ်, လၢမူခိၣ်ဖဲတၢ်ဘျၣ် တသုးဘူးဘၣ်အသးဘၣ်, ဒီးတၢ်ဃၣ်တအီၣ်ဂီၤဘၣ်တၢ်န့ၣ်တက့ၢ်. အဂ့ၢ်ဒ်အံၤ, ဖဲသုတၢ်လုၢ်ဒိၣ်ပှ့ၤဒိၣ်အိၣ်ဝဲအလီၢ်န့ၣ် သုသးကအိၣ်ဝဲဖဲန့ၣ်လီၤ. အဃိသတးဒီး ပသုတဘၣ်ယိၣ်ဘၣ်ဘီကိၢ်တၢ်ဂီၤတၢ်လၢပကအီၣ်ဘၣ်အီဘၣ် ပကူဘၣ်သိးဘၣ်, ဒီးအခီပညီန့ၣ်န့ၣ် တၢ်ဘီၣ်တၢ်ညီကအိၣ်ဒီးပှၤအဂီၢ်တဂ့ၤ. ကစၢ်ယွၤအဘျုးအသီသီသ့ၣ်တဖၣ်န့ၣ် အိၣ်ဝဲဒၣ်လၢပဂီၢ်ထီဘိလီၤ. အဃိသတးန့ၣ်ဒီး တၢ်လၢအအိၣ်ဒီးပှၤန့ၣ် အခီပညီန့ၣ် ဆါလီၤကွံာ်အီၤတက့ၢ်. မၤန့ၢ်သုဂီၢ်လၢထၢၣ်အလီၢ်လံၤဝဲတသ့ဘၣ်. အခီပညီန့ၣ် တၢ်လၢကစၢ်ယွၤအဘျုးအဖှိၣ်န့ၣ် တလီၢ်လံၤနီတဘျီဘၣ်. အဘျုးအဖှိၣ်အသီသီအိၣ်လၢပဂီၢ်ကိးဂီၤဒဲးအံၤန့ၣ်လီၤ. အဝဲန့ၣ်မ့ၢ်တၢ်မၤလိသၢမံၤတမံၤလီၤ. တၢ်မၤလိလွံၢ်မံၤတမံၤန့ၣ်န့ၣ် ခ့ပှၤမ့ၢ်ကဲ တၢ်လၢအခ့အပှၤန့ၣ်န့ၣ် အကစၢ်မံလဲၤတၢ်ဒီးအဝဲဒၣ်ဘၣ်ဆိၣ်သီ ဒီးဘၣ်မၤကဲထီၣ်မ့ၣ်အူန့ၣ်လီၤ. အဃိသတးန့ၣ် ပတဲလၢမ့ၢ်ကဲ လံာ်စီဆှံပူၤဒီးအလံာ်မဲာ်ဖျၢၣ်န့ၣ်အိၣ်လီၤ. ခ့ပှၤမ့ၢ်ကဲ ဆိၣ်ဂ့ၤဘၣ် ပှၤလၢအဆိၣ်သီဒီးတမံခ့ဘၣ်န့ၣ် အဝဲဘၣ်ဆိၣ်ဂ့ၤဝဲလီၤ. လုၢ်တီကူၣ်သ့ခိၣ်ကစၢ်, အခ့အပှၤလၢအကလုၢ်တီ အိၣ်ဒီးတၢ်ကူၣ်ဘၣ်ကူၣ်သ့န့ၣ်န့ၣ် အဝဲဒၣ်ခိးဝဲဒၣ်ကစၢ်လၢအကဟဲက့ၤ, ဒီးတုၤမ့ၢ်အကစၢ်ဟဲက့ၤန့ၣ်ဒီး အခီပညီန့ၣ် ကတဲာ်ကတီၤန့ၢ်တၢ်အီၣ်တၢ်အီသ့ၣ်တဖၣ်အံၤန့ၣ်လီၤ. အဝဲအံၤန့ၣ်န့ၣ် မ့ၢ်အခ့အပှၤလၢအဘၣ်ဆိၣ်ဂ့ၤဆိၣ်ဝါအံၤန့ၣ်လီၤ. အဝဲအဆၢဖိ 35 ပတုၤလၢအဆၢဖိ 48 လီၤ. ကံၢ်တူာ်သုယီၢ်ဒ့ ဒီးအိၣ်ဒီးသုမ့ၣ်အူကဲကပီၤထီၣ်တက့ၢ်. အခီပညီန့ၣ် အခ့အပှၤန့ၣ် ကဘၣ်ဒွဲၣ်ကပီၤအဟံၣ်, ဒီးကဘၣ်အိၣ်ဆိးသီ, ဒီးကစၢ်သးဘိယ့ၣ်ၡူးခရံာ်တဲဒၣ် သုဝဲသ့ၣ်သုမ့ၢ်ဟီၣ်ခိၣ်အကပီၤလီၤ. အိၣ်သုဝဲဒ်ပှၤလၢအကွၢ်လၢ်ကစၢ်အကျဲတုၤအဟဲက့ၤလၢမူးပူၤ, ဒ်သိးအကအိးထီၣ်တၢ်လၢအဂီၢ်တကီၢ်ခါဖဲအဟဲက့ၤ, ဒီးဒိတကျိာ်တၢ်န့ၣ်တက့ၢ်. အခ့အပှၤလၢကစၢ်ဟဲက့ၤထံၣ်န့ၢ်လၢအဆိးသီဝဲတဖၣ်န့ၣ် ဘၣ်ဆိၣ်ဂ့ၤဝဲလီၤ. ယစံးဘၣ်သုတီတီ, အကစၢ်ကကံၢ်တူာ်အယီၢ်ဒ့ ဒီးမၢအဆ့ၣ်နီၤ, ဒီးကဟဲမၤအီၤလၢတၢ်အခ့အပှၤတၢ်မၤလီၤ. ဒီးပှၤခိးတၢ်ခံတီၤတတီၤမ့ၢ်ဂ့ၤ, သၢတီၤတတီၤမ့ၢ်ဂ့ၤ, အကစၢ်မ့ၢ်ဟဲက့ၤထံၣ်န့ၢ်တၢ်မၤအသးဒ်န့ၣ်ဒီး အခ့အပှၤတဖၣ်န့ၣ် ဘၣ်ဆိၣ်အၢဝဲလီၤ. အခီပညီန့ၣ်န့ၣ် အခ့အပှၤလၢအမံခ့စဲန့ၣ် တဆိးသီယဲန့ၣ်န့ၣ် အဝဲတဘၣ်ဆိၣ်ဂ့ၤဝဲန့ၣ်လီၤ. အခ့အပှၤလၢအဆိးသီခံတီၤတတီၤ သၢတီၤတတီၤစဲန့ၣ် အဝဲလၢဖးဖီမုၢ်တကွၢ်မုၢ်လၢ 2 နၣ်ရံၣ် 3 နၣ်ရံၣ်လီၤ. ဘၣ်ဆိၣ်ဂ့ၤဝဲလီၤ. ဒီးတၢ်အံၤသ့ၣ်ညါတက့ၢ်. ဟံၣ်ကစၢ်မ့ၢ်သ့ၣ်ညါတၢ်အဆၢကတီၢ်လၢတၢ်ဟုၣ်တၢ်ဘျၣ်ကဟဲဝဲဒီး ဒ်သိးအသုတဘၢၣ်ဖျိအဟံၣ်တဂ့ၤဒီးကဆိးသီတ့ၢ်လီၤ. အဝဲအံၤန့ၣ်န့ၣ် ပဘၣ်ဆိးသီဒ်သိးဒီး အခီပညီတၢ်အၢတၢ်သီသ့ၣ်တဖၣ် ဒီးသုတမၤနၢၤတၢ်ကၢၣ်တၢ်ကျူတၢ်မံခ့မံသပ့ၤသ့ၣ်တဖၣ် သုတမၤနၢၤပှၤတဂ့ၤလီၤ. မၤသးဒ်န့ၣ်ဒီး အိၣ်ကတဲာ်ကတီၤသုသးတက့ၢ်. အဂ့ၢ်ဒ်အံၤ, ဖဲနၣ်ရံၣ်လၢသုတဆိကမိၣ်ဘၣ်န့ၣ် ပှၤကညီဖိခွါအံၤဟဲဝဲလီၤ. ဒီးစီၤပ့းတရူးစံးဘၣ်အီၤ, ကစၢ်ဧၢ, တၢ်ကတိၤတိအံၤ မ့ၢ်နစံးဘၣ်တဲဘၣ်ပှၤပဝဲအံၤ, မ့ၢ်နစံးဘၣ်တဲဘၣ်စ့ၢ်ကီးပှၤခဲလၢာ်လဲၣ်. ဒီးကစၢ်စံးဝဲဒၣ်, အခ့အပှၤလၢအကလုၢ်တီဒီးအကူၣ်တၢ်သ့ လၢအကစၢ်ပာ်ဝဲလၢပှၤအပှၤမၤတၢ်ဖိအဖီခိၣ်, ဒ်သိးအကဒုးအီၣ်အတၢ်ဖဲအဆၢကတီၢ်ဘၣ်န့ၣ် မ့ၢ်မတၤတဂၤလဲၣ်. အခ့အပှၤလၢအကစၢ်ဟဲက့ၤထံၣ်န့ၢ်လၢအမၤဝဲဒ်န့ၣ် ဘၣ်ဆိၣ်ဂ့ၤဝဲလီၤ. ယစံးဘၣ်တဲဘၣ်သုနီၢ်နီၢ်လၢအကပာ်ထီၣ်အီၤလၢအတၢ်ဖိတၢ်လံၤခဲလၢာ်အခိၣ်လီၤ. ဘၣ်ဆၣ်ဒီးအခ့အပှၤမ့ၢ်စံးဝဲလၢအသး, ယကစၢ်မၤယံာ်မၤနီၢ်အသး, ဒီးမ့ၢ်တီၢ်အခ့အပှၤပိာ်မုၣ်ဒီးပိာ်ခွါတဖၣ်, ဒီးအီၣ်တၢ်အီတၢ် အီမူအသး ဖဲမုၢ်နံၤမုၢ်နၤလၢအတကွၢ်လၢ်ဘၣ်အကျဲ ဒီးနၣ်ရံၣ်လၢအတသ့ၣ်ညါဘၣ်ဝဲန့ၣ်, ကုၢ်တဂၤန့ၣ် အကစၢ်ကဟဲက့ၤ, ဒီးကဒီၣ်ကတဲာ်ကွံာ်အီၤခံကူာ်, ဒီးကပာ်န့ၢ်အဂီၢ်, ဒီးပှၤတစူၢ်တနာ်ဘၣ်တၢ်န့ၣ်အသိးလီၤ. ဒီးအခ့အပှၤလၢအသ့ၣ်ညါကစၢ်အသး, ဒီးကတီၤပာ်အသး, ဒီးတမၤဘၣ်ဝဲဖဲကစၢ်အသးန့ၣ် ကဘၣ်တီၢ်အါဘီလီၤ. မ့မ့ၢ်ပှၤလၢအတသ့ၣ်ညါဘၣ် ဒီးမၤဝဲဖဲအဂ့ၤဘၣ်တီၢ်န့ၣ်ဒီး ကဘၣ်တီၢ်စှၤဘီလီၤ. ဒီးကယဲၢ်ပှၤလၢတၢ်ဟ့ၣ်လီၤအီၤလၢအအါတဂၤလၢ်န့ၣ် တၢ်ကဃ့တၢ်အါလၢအီၤလီၤ. ဒီးပှၤလၢတၢ်ပာ်န့ၢ်အီၤလၢအအါန့ၣ် တၢ်ကဃ့က့ၤတၢ်အါလၢအီၤလီၤ. အဝဲန့ၣ်မ့ၢ်တၢ်မၤလိလွံၢ်မံၤတမံၤလီၤ. ခီပညီန့ၣ် ပတၢ်အိၣ်မူပဘၣ်ဆိးသီ ဒီးကျဲးစၢးမၤဂ့ၤတၢ်, ဒီးခိးကွၢ်လၢ်ကစၢ်သးဘိယ့ၣ်ၡူး အကစၢ်အတၢ်ဟဲက့ၤလီၤ. ပကဘၣ်အိၣ်ဒီးတၢ်ကူၣ်သ့ ဒီးတၢ်ကလုၢ်တီအံၤန့ၣ်လီၤ. ဒီးတၢ်မၤလိယဲၢ်မံၤတမံၤအံၤန့ၣ်န့ၣ် လီၤဖးတဃူဟီၣ်မ့ၣ်အူ, ကစၢ်သးဘိစံးခံဂၤ ယဟဲတ့ၢ်လီၤမ့ၣ်အူလီၤ. ကတီၢ်သ့ၣ်ညါစံၣ်ညီၣ်မူ, အဃိသတးန့ၣ်န့ၣ်ဒီး တၢ်အဆၢကတီၢ်န့ၣ် နဘၣ်သ့ၣ်ညါ, ဒီးနဘၣ်စံၣ်ညီၣ်တီန့ၢ်တၢ်, ဒီးနဘၣ်အိၣ်မူဝဲ, နဘၣ်စံၣ်ညီၣ်တၢ်လၢတၢ်အဆၢကတီၢ် ဖဲလဲၣ်ဖဲလဲၣ်, ဒီးနဘၣ်အိၣ်မူလၢဒၣ်အံၤန့ၣ်လီၤ. နဘၣ်သ့ၣ်ညါတၢ်အဆၢကတီၢ်အံၤန့ၣ်လီၤ. ယဟဲတ့ၢ်လီၤမ့ၣ်အူလၢဟီၣ်ခိၣ်ချၢလီၤ. ဒီးမ့ၢ်ကဲထီၣ်လံဒီး ယဆၢဒံးမနုၤတမံၤလဲၣ်. တၢ်လၢပကစၢ်သးဘိယ့ၣ်ၡူးခရံာ် တၢ်လၢမ့ၣ်အူန့ၣ်န့ၣ် အဝဲန့ၣ်မ့ၢ်တၢ်လၢအီၣ်ကွံာ် တၢ်လၢအလီၢ်ဧိၤဒံးဧိၤသ့ၣ်တဖၣ်န့ၣ်, အခီပညီန့ၣ်န့ၣ် ပှၤကညီနပာ်ဖှိၣ်တၢ်လၢမ့ၣ်အူအီၣ်ဒီး အခီပညီကဟးဂူာ်ဟးဂီၤ အဃိသတးကစၢ်သးဘိယ့ၣ်ၡူးခရံာ်တဲဒၣ်လၢ ပာ်ဖှိၣ်သုတၢ်လုၢ်ဒိၣ်ပှ့ၤဒိၣ် လၢမူခိၣ်ဖဲတၢ်ဘျၣ်တဃုာ်ဘၣ် ဒီးတၢ်တဘၢၣ်ဖျိဘၣ်, ဒီးအခီပညီတၢ်တထီၣ်အ့ၣ်ဘၣ်, အဝဲအံၤန့ၣ်န့ၣ် မ့ၣ်အူစံးယၤန့ၣ်န့ၣ် မ့ၢ်တၢ်လၢအမၤကဆှီထီၣ်ကွံာ် ကဲမ့ၢ်တၢ်အၢတၢ်သီ လၢဟီၣ်ခိၣ်တဖၣ်လီၤ. ကဲထီၣ်လံ ယဆၢဒံးမနုၤတမံၤလဲၣ်. အဃိသတးန့ၣ်န့ၣ်ဒီး မ့ၣ်အူဝဲန့ၣ်န့ၣ် မ့ၢ်တၢ်လၢအမၤဟးဂီၤကွံာ်တၢ်တတီတလိၤ တၢ်အၢတၢ်သီသ့ၣ်တဖၣ်န့ၣ်လီၤ. မ့ၢ်ကဲထီၣ်လံဒီး အခီပညီန့ၣ်န့ၣ် တၢ်တီတၢ်လိၤတၢ်စီတၢ်ဆှံယဲန့ၣ်န့ၣ် အဝဲကဲထီၣ်လိၣ်ထီၣ်လံ ယဆၢဒံးမနုၤတမံၤလဲၣ်. ယတၢ်ဒိးဘျၢလၢယဘၣ်ဒိးဘျၢယသးန့ၣ်အိၣ်ဝဲ, ဒီးယချုးဒိးဒံးဘၣ်ဒီး တၢ်သနံးယၤဆံးဒိၣ်လဲၣ်. အဝဲန့ၣ်မ့ၢ်ပကစၢ်သးဘိယ့ၣ်ၡူးခရံာ် အတၢ်တူၢ်သံအသး အဝဲအတၢ်ဒိးဘျၢသးအံၤန့ၣ်လီၤ. မ့ၢ်သုဆိကမိၣ်လၢယဟဲဟ့ၣ်တၢ်ဃူတၢ်ဖိးလၢဟီၣ်ခိၣ်ချၢန့ၣ်ဧါ. ဟီၣ်ခိၣ်ချၢအတၢ်ဃူတၢ်ဖိးန့ၣ် အိၣ်ဒၣ်ဃူဒၣ်ဖိးလိာ်အသးလၢ တၢ်တတီတလိၤ တၢ်အၢတၢ်သီ တၢ်ခံးတၢ်နၤ တၢ်တသ့ၣ်ညါထူသ့ၣ်ညါယွၤ, အဝဲန့ၣ်န့ၣ်မ့ၢ်ဒၣ်ဟီၣ်ခိၣ်အတၢ်ဃူတၢ်ဖိးလီၤ. ယဟဲဟ့ၣ်တၢ်ဃူတၢ်ဖိးလၢဟီၣ်ခိၣ်ချၢန့ၣ်ဧါ, ယစံးဘၣ်သုတမ့ၢ်ဘၣ်, မ့ၢ်တၢ်လီၤမုၢ်လီၤဖးလီၤ. အခီပညီန့ၣ် တၢ်ကဃုတၢ်ဂ့ၤ တၢ်မ့ၢ်တၢ်တီဒ်အပထံပကီၢ်မုၢ်မဆါကဲလီၤမုၢ်လီၤဖး, အဝဲန့ၣ်မ့ၢ်ဃုတၢ်ဂ့ၤ တၢ်မ့ၢ်တၢ်တီသ့ၣ်တဖၣ်အံၤန့ၣ်လီၤ. အဂ့ၢ်ဒ်အံၤ, တုၤဆူညါပှၤအိၣ်လၢဟံၣ်တဖျၢၣ်ယဲၢ်ဂၤန့ၣ် ကလီၤဖး သၢဂၤထီဒါခံဂၤ ဒီးခံဂၤထီဒါသၢဂၤလီၤ. အဃိသတးန့ၣ်န့ၣ်ဒီး ဖဲနတထံၣ်တၢ်မ့ၢ်တၢ်တီလၢနသးတမံၤဃီ, နအိၣ်လၢတၢ်အၢတၢ်သီအပူၤ ဒီးပှၤတဖုအီၤအိၣ်လၢတၢ်ဂ့ၤတၢ်ဝါအပူၤန့ၣ်ဒီး အဝဲထီမုၢ်ထီဒါလီၤမုၢ်လီၤဖးလိာ်အသးအံၤန့ၣ်လီၤ. ပၢ်ဒီးအဖိခွါ, အဖိခွါဒီးအပၢ်, ဖိမုၣ်ဒီးမိၢ်ဒီးအဖိမုၣ်, ဒီးပိာ်မုၣ်ဒီးအမိၢ်, မှံပှၢ်ပိာ်မုၣ်ဒီးအဒဲး, ဒီးဒဲးဒီးအမှံပှၢ်ပိာ်မုၣ်တဖၣ်န့ၣ် ကလီၤဖးထီဒါလိာ်အသးလီၤ. အဃိသတးန့ၣ် တၢ်အၢတၢ်သီ တၢ်တတီတလိၤဆၢန့ၣ် တအဲၣ်ဒိးခီၣ်ဆူအသးဘၣ်. မ့ၢ်တခီန့ၣ်န့ၣ်ဒီး တၢ်ဂ့ၤတၢ်ဝါန့ၣ် ပှၤပိာ်အခံတကဲဘၣ်. အဃိသတးန့ၣ်ဒီး တၢ်ထီဒုၣ်ထီဒါသ့ၣ်တဖၣ် တၢ်တတီတလိၤ အဝဲတၢ်ထီဒုၣ်ထီဒါသ့ၣ်တဖၣ်အိၣ်ဝဲလီၤ. ဒီးစံးဘၣ်ပှၤဂီၢ်မုၢ်, တုၤသုထံၣ်တၢ်အၢၣ်ထီၣ်လၢမုၢ်နုာ်, သုကစံးသကိးခါလၢတၢ်ကဟဲဆူဒီးတၢ်မၤအသးဒ်န့ၣ်လီၤ. အဝဲတၢ်ဖး တၢ်အဆၢကတီၢ်လီၤ. ဒီးတုၤကလံၤဟဲလၢကလံၤထံးဒီးသုစံးလၢ တၢ်ကကိၢ်ဒီးတၢ်မၤအသးလီၤ. ပှၤလီတၢ်ဖိသ့ၣ်ဧၢ, ဟီၣ်ခိၣ်ဒီးမူခိၣ်အမဲာ်န့ၣ် သုကွၢ်နီၣ်သ့လီၤ. မ့မ့ၢ်အဆၢကတီၢ်အံၤ အခီပညီကစၢ်သးဘိယ့ၣ်ၡူးခရံာ် ကဟဲက့ၤလီၤအဆၢကတီၢ်န့ၣ်လီၤ. ဘၣ်မနုၤလၢသုတကွၢ်နီၣ်ဘၣ်လဲၣ်. ဒီးဖဲသုသးဒၣ်သုဝဲစ့ၢ်ကီး, ဘၣ်မနုၤလၢသုတစံၣ်ညီၣ်တၢ်လၢအတီန့ၣ်လဲၣ်. အဂ့ၢ်ဒ်အံၤ, ဖ နလဲၤတၢ်လၢကျဲဒီးနဒုၣ်နဒါဆူပဒိၣ်အအိၣ်, ဒ်သိးနကပူၤဖျဲးလၢအီၤဒီးဂုာ်ကျဲးစၢးတၢ်တက့ၢ်. မ့တမ့ၢ်ဘၣ်ဒီး ကဟ့ၣ်လီၤနၤလၢပှၤစံၣ်ညီၣ်ကွီၢ်, ဒီးပှၤစံၣ်ညီၣ်ကဟ့ၣ်လီၤနၤလၢတၢ်အခိၣ်, ဒီးတၢ်အခိၣ်ကတ့ၢ်လီၤနၤဆူဃိာ်ပူၤလီၤ. ယစံးဘၣ်သု, ပှၢ်လၢအကတၢၢ်တဘ့ၣ်န့ၣ် နတချုးတူၢ်လိာ်ဒံးဘၣ်, ဒံးဘၣ်ဒီးနတထူၣ်ဖျဲး, အဝဲန့ၣ်န့ၣ် နတထူၣ်ဖျဲးထီၣ်ဘၣ်ဖဲန့ၣ်ဘၣ်. အခီပညီန့ၣ်န့ၣ် တုၤပှၤစံၣ်ညီၣ်နၤဒီး နဘၣ်ဟ့ၣ်က့ၤတၢ်အဘူးအလဲသ့ၣ်တဖၣ်, ဒီးနဘၣ်ဟ့ၣ်က့ၤတုၤအလၢာ်အံၤန့ၣ်လီၤ. အဃိသတးန့ၣ်ဒီး နဘၣ်အိၣ်မူလၢတၢ်တီတၢ်လိၤတၢ်ဃူတၢ်ဖိးအပူၤအံၤန့ၣ်လီၤ. မ်ကစၢ်ယွၤဆိၣ်ဂ့ၤက့ၤပှၤကိးဒံကိးနီၢ်ဂၤဒဲးတက့ၢ်. ပဃ့ယွၤတၢ်ဆိၣ်ဂ့ၤ. ပၢ်သးဘိယွၤဧၢ, ပစံးဘျုးက့ၤနၤလီၤ. လံာ်စီဆှံတတီၤအံၤသိၣ်လိပဝဲဒၣ်သ့ၣ်တဖၣ် လၢပကပာ်ဖှိၣ်တၢ်လၢမူခိၣ် ဒီးပဃုယွၤအဘီအမုၢ် ဒီးတၢ်ကပာ်ဖှိၣ်တၢ်န့ၣ်တဖၣ်လီၤ. ပဃ့ဒီးသးညီလၢနၤ, နကဆိၣ်ဂ့ၤက့ၤပသုသးအိၣ်တၢ် လၢဘၣ်ဃးဒီးဟီၣ်ခိၣ် ဒီးပသုတကိၢ်တၢ်ဂီၤတၢ်ဘၣ်ယိၣ်ဘၣ်ဘီတၢ်တဂ့ၤ. ကစၢ်ယွၤအံးထွဲကွၢ်ထွဲပှၤ မံဒီးတမံခ့ဘၣ်, ပခိၣ်သူဘိဒၣ်လဲာ်သ့ၣ်ညါဝဲလီၤ. လုၢ်အီၣ်လုၢ်အီစိးအဃးဒီးထိၣ်ပှံၤဖိတဖၣ်, ဒီးဖီဒံၣ်ညါမဲထီၣ်ဃံလၤမးလီၤ. လၢတၢ်န့ၣ်အဃိသတးဒီး ပကဘျုးလီၤပသး လၢတၢ်စူၢ်က့ၤနာ်က့ၤကစၢ်ယွၤအလၢအပှဲၤပှဲၤကသ့ဒၣ်ဝဲ, မၤစၢၤက့ၤပှၤတက့ၢ်. မုၢ်မဆါတနံၤ ဘၣ်ကွၢ်ဆၢၣ်မဲာ်တၢ်ကီတၢ်ခဲ တၢ်တံာ်မုၢ်တံာ်တာ် တၢ်အၢတၢ်သီ တၢ်သံတၢ်ပှၢ် တၢ်မဲာ်ထံမဲာ်နိ တၢ်ကိၢ်တၢ်ဂီၤ တၢ်သုးလီၢ်သုးကျဲ တၢ်ဃ့ၢ်မှံဟးဖျိး ကစၢ်ကွၢ်က့ၤပှၤ ကစၢ်ဆှၢက့ၤပှၤ, နမ့ၢ်ကျဲလီၤ, နမ့ၢ်တၢ်မ့ၢ်တၢ်တီလီၤ, နမ့ၢ်တၢ်မူလီၤ. ပကပိာ်နကျဲ, ပကအိၣ်မူလၢတၢ်တီတၢ်လိၤဒီးနတၢ်မူကဆှၢပှၤ ဆူတၢ်လီၤထူလီၤယိာ်ကသ့ဒၣ်ဝဲ, ဆိၣ်ဂ့ၤက့ၤပှၤကလုာ်ပှၤကညီ, ဆိၣ်ဂ့ၤက့ၤကလုာ်အဂုၤအဂၤ ဒူၣ်ဖိထၢဖိ ဟံၣ်ဖိဃီဖိ ဒီးပှၤကလုာ်ခဲလၢာ်ခဲဆ့ ဒီးထံကီၢ်တဘ့ၣ် ကကပီၤထီၣ်ဒီးကသ့ၣ်ညါက့ၤတၢ်မ့ၢ်တၢ်တီကသ့ဒၣ်ဝဲန့ၣ်, မၤစၢၤဒီးဆိၣ်ဂ့ၤပှၤခဲလၢာ် ခရံာ်ကစၢ်မံၤအဃိတက့ၢ် ပၢ်ယွၤဧၢ, အၤမ့ၣ်. ကစၢ်အသး, ယသးယသုတမၤ, ယမ့ၢ်ယဲနတၢ်တမ့ၢ်ဘၣ်. ယတၢ်အဲၣ်ယပာ်လီၤယဲ, နခီၣ်ထံးအံၤလၢပှဲၤ, ဒီးအညၣ်အံၤန့ၣ်လီၤစိၤ